တဟါလၢအဂ့ၤ ဒီပုၢ်ဒီဝဲၢ်တံၤသကိး ပှၤလၢကွၢ်ယတၢ်ကစီၣ်သ့ၣ်တဖၣ်ကိးဒံကိးဂၤ, ဒီပုၢ်ဝဲၢ်တနၤညါအံၤ ယဟံးန့ၢ်တၢ်ကစီၣ်လၢဝ့ၢ်တကူၣ်ခ့သ့ၣ်တခါ, ဒီးတၢ်ကစီၣ်တခါအံၤန့ၣ် ကွဲးလီၤဝဲဒၣ်အခိၣ်တီတဲဝဲ ကီၢ်ပယီၤမုၣ်တဂၤ ဘၣ်တၢ်လံၣ်အီၣ်က့ၤကိးအီၤဆူယိၤကီၢ်, ဒီးစံးလၢကန့ၢ်ဘၣ်တၢ်မၤအခါ ဘၣ်တၢ်ဒုးတံၢ်အီၤ 7 သီ, မၤတရီတပါအီၤ, ဒီးဖဲအဝဲဃ့ဖျဲးထီၣ်န့ၣ် အခါဃ့တၢ်မၤစၢၤလၢယိၤသုးအအိၣ်, ဒီးကီၢ်ပယီၤခွါလၢအမၤကမၣ်တၢ်တဂၤပၢၤကီၢ်ဖီၣ်န့ၣ်, အဝဲန့ၣ်မ့ၢ်တၢ်ကစီၣ်အခိၣ်တီ ကွဲးလီၤဝဲဒၣ်ဖဲမဟါတနံၤ လါယူၤလံ 13 သီ 2026 န့ၣ်လီၤ. အဝဲန့ၣ်ဒုး ကီၢ်ပယီၤကဒဲကဒဲလံၣ်လီၤသးလီၤနၤ အပိာ်ခွါတဂၤန့ၣ်ဒီး လံၣ်ဝဲဒၣ်အပိာ်မုၣ်လၢ ကဃုန့ၢ်ဝဲအတၢ်မၤလၢယိၤကီၢ်ဒီး ဟဲက့ၤကိးဝဲ, ဟဲက့ၤကိးဝဲဒၣ်ဒီး တဃုန့ၢ်ပှၤတၢ်မၤဒီး န့ၣ်လဲၤလိာ်ပှၤကညီနွံနံၤနွံနၤန့ၣ် န့ၢ်ဝဲဒၣ်အခံ, ဒီးတၢ်တခါန့ၣ်ဒီး တၢ်တဘၣ်ဘၣ်ကဲဃဲၤပှၤတဂၤ တၢ်ဖိမုၣ်စံၣ်ဖျိးသွါဒီး, ကဲ တၢ်ဂ့ၢ်တၢ်ကျိၤမၤသးကဲကလဲၣ်န့ၣ် ကွဲးကဒီးဝဲဒၣ်ဆူမဲာ်ညါ တဲဝဲကီၢ်ကၠီၣ်တဲၣ် နခီပထိမ်ကီၢ်ရ့ၣ်အပူၤ တလၢၤမုၣ်ဖိလၢအသးနံၣ်အိၣ် 26 နံၣ်တဂၤ ဘၣ်တၢ်လံၣ်အီၣ်အီၤလၢကန့ၢ်ဘၣ်တၢ်မၤလၢယိၤကီၢ်, ဒီးက့ၤကိးအီၤအခါ အဝဲဘၣ်တၢ်ဒုးတံာ်ဃာ်အီၤ 7 သီ ဒီးမၤတရီတပါအီၤ, ဒီးဖဲအဝဲဃ့ဖျဲးထီၣ်လၢတၢ်ချၢန့ၣ်အခါ ဃ့တၢ်မၤစၢၤလၢယိၤသုးတဖၣ် ဒီးပှၤလၢအမၤကမၣ်တၢ်တဂၤ ယိၤပၢၤကီၢ်ဖီၣ်န့ၢ်အီၤလံအဂ့ၢ်န့ၣ် သ့ၣ်ညါဘၣ်လၢယိၤတၢ်ကစီၣ်ပာ်ဖျါဝဲအသိးန့ၣ်လီၤ. နီၢ်ကီၢ်န့ၣ်ဒုးတကြၢးဘၣ်လၢကဘၣ်မၤလိာ်သးကဲကဲအံၤဘၣ်, ဒီးတၢ်လၢပှၤဟဲဃုတၢ်ဖံးတၢ်မၤန့ၣ်ဒီး ပှၤအိၣ်ဒီးတၢ်တိာ်ပာ်ကိးနီၢ်ဂၤဒဲးလီၤ. ကတၢၢ်ကတၢၢ်ဒီး တအိၣ်လီၤသးဒီးတၢ်တဂ့ၤတၢ်တဝါဘၣ်ကဲကဲအံၤ ကွဲးဝဲဆူမဲာ်ညါ တၢ်ကဲထီၣ်သးန့ၣ် ပှၤပိာ်မုၣ်လၢအမ့ၢ်ပှၤတူၢ်ဘၣ်တၢ်တဂၤအံၤစံးဝဲလၢ သးသ့ၣ်ညါလိာ်သးဒီးကီၢ်ပယီၤခွါတဂၤအံၤလၢ social media အဖီခိၣ်, ဒီးအဝဲစံးဝဲလၢသးကန့ၢ်ဘၣ်တၢ်မၤအဂ့ၤလၢယိၤကီၢ်, ဒီးအတၢ်က့ၤကိးအီၤအဃိ အဝဲသ့ၣ်ဟဲခီဃီၤလၢ ကၣ်ကၠနဘူရံကီၢ်ရ့ၣ် လၢဃိၣ်သၢဖျၢၣ်အကျဲတကပၤ, ဒီးနုာ်လီၤဝဲဆူနခီပထိမ်ကီၢ်ရ့ၣ်အပူၤအဂ့ၢ်, ဒီးဖဲအဝဲဟဲတုၤဝဲန့ၣ် ထံၣ်ဘၣ်ဝဲလၢကီၢ်ပယီၤခွါတဂၤအံၤ မ့ၢ်ဒၣ်ပှၤတဂၤလၢအမၤတၢ်လၢတၢ်ထီစဲးဘုးထး တၢ်ဆဲးပစိာ်ထးအလီၢ်တဂၤ, ဒီးစးထီၣ်ဖဲန့ၣ် တၢ်ပိာ်ခွါတဂၤမၤဆူၣ်အီၤ ကးတံာ်ဃာ်န့ၢ်ဆူၣ်အီၤလၢဟံၣ်ပူၤ, ဒီးမၢအတၢ်အိၣ်ဃုာ်ဒီးအီၤဒ်ဒီမါဝၤ မၤဆူၣ်အီၤ 7 သီပှဲၤပှဲၤ, တမၢအဟးထီၣ်လၢတၢ်ချၢဘၣ်အဂ့ၢ်န့ၣ် သ့ၣ်ညါဘၣ်န့ၣ်လီၤ. ပှၤတဂၤပှၤလံတကံနၤ, နွံနံၤနွံနၤဒုး မၤတဘၣ်ဘၣ်တၢ်တခါအံၤ တဘၣ်သးတဲညါလၢအဂ့ၢ်လၢၤဘၣ်. ဝံၤဘျီန့ၣ်ဒီး ကွဲးဝဲဒၣ်ဆူမဲာ်ညါ တဲဝဲဒၣ်ဖဲမဟါတနံၤ လါယူၤလံ 12 သီအနံၤန့ၣ် တၢ်ပိာ်ခွါလၢအမၤကမၣ်တၢ်တဂၤအံၤန့ၣ် ခီဖျိလၢအတၢ်မၤပံာ်အဃိ အဝဲတလဲၤမၤဘၣ်တၢ်ဒီးအီသံးအဃိ သံးမူၤအီၤ ဒီးအဝဲမံဘၣ်အသးအခါ တၢ်ပိာ်မုၣ်တဂၤဟံးန့ၢ်အ phone ဒီးဟံးန့ၢ်ဝဲတၢ်ပိာ်ခွါတဂၤအ cycle ဝံၤ အဝဲဒိးထီၣ် cycle သနာ်က့ တသ့ၣ်ညါကျဲနီတမံၤဘၣ်. အဝဲဟးနီၢ်နါစိၤဝဲ cycle ကွၢ်ဖဲကတိၤအဂ့ၢ်, ဒီးဖဲတၢ်တဟါန့ၣ် 8 နၣ်ရံၣ် 30 မံးနံးအကတီၢ်န့ၣ် အဝဲလဲၤတုၤလၢနခီပထိမ်ကီၢ်ရ့ၣ် ယိၤသုးတၢ်သမံသမိးအလီၢ် တၢ်လီၢ်တတီၤ, ဒီးခီဖျိလၢအဝဲကတိၤယိၤကျိာ်တဘၣ်ဘၣ်အဃိ အဝဲဒုးနဲၣ်ဝဲလၢစုတၢ်ဟူးတၢ်ဂဲၤ, မၤဝဲဒ်သိးတၢ်ကဖီၣ်အီၤ, ဒီးသိးတံၢ်အစုဒီးနီၣ်သိးစု လဲၤထံး, ဒီးဃ့တၢ်မၤစၢၤအဂ့ၢ်သ့ၣ်ညါဘၣ်န့ၣ်လီၤ. ကီၢ်ပယီၤမုၣ်တလၢၤမုၣ်နီၤ တၢ်ကစီၣ်ကွဲးဝဲဒၣ် အဝဲ စံၣ်ထူၣ်ဖျဲးဝဲဒၣ်ခီဖျိလၢတၢ်ပိာ်ခွါတဂၤ ဖဲလါထီၣ် 12 သီန့ၣ်ဒီး အတၢ်မၤတအိၣ်ဘၣ်, အခီပညီအိၣ်ဘှံးလၢတၢ်မၤမး အဝဲပအီဝဲသံးပမူၤဝဲဒၣ် တၢ်ပိာ်မုၣ်တဂၤဒီး အခိၣ်နူာ်ချ့က့ၤနၤ ဟံးထီၣ်ဝဲဒၣ်တၢ်ပိာ်ခွါတဂၤန့ၣ် အ phone ကလၢထီၣ်ဝဲဒၣ်အ cycle သိးနီထီၣ်ဝဲဒၣ် cycle လွဲဖဲခိၣ်ကတိၤနါကနၢနီၤ လဲၤတုၤလၢပၢၤကီၢ်တၢ်လီၢ်န့ၣ် တဲယိၤတဘၣ်ဘၣ်ရှ့ အနီၢ်ကီၢ်န့ၣ်ဒုး ပှၤပိာ်မုၣ်န့ၣ်ဒုးကဘၣ်မ့ၢ်ကကါအံၤဧါ, တၢ်လၢယိၤကီၢ်တဘ့ၣ် ယတဲနၤနလီၤဘၣ်တၢ်ကီတၢ်ခဲ, နမ့ၢ်တုၤလၢပၢၤကီၢ်အိၣ် နမ့ၢ်တုၤလၢသုးအိၣ်န့ၣ် ပှၤမၤစၢၤနၤလီၤ. မ့မ့ၢ်လၢပှၤဂုၤပှၤဂၤဒီး ပ confirm တဘူၣ်ဘၣ်. ဟးဃ့ကျီတၢ်မၤစၢၤလၢပှၤလၢတသ့ၣ်ဃီၤသ့ၣ်ညါဘၣ်အိၣ်တဂ့ၤနီၤ. မ့မ့ၢ်လၢအမုၣ်ပှၢ်ဒီး ပကတဲတမျိုးနီၤ, ယိၤမုၣ်ပှၢ်လၢ အဆါတၢ်ဒီးပနာ်န့ၢ်ကဘူးဒံး မ့ၢ်ပှၤပိာ်ခွါ နဃ့ကျီတၢ်မၤစၢၤယါ ပှၤက့ၤဒုးပှၤသံးကဒီးနၤဖဲန့ၣ်ထံၣ် နကကွၢ်ကးခဲကၢ လၢအရ့ဒိၣ်ကတၢၢ်န့ၣ်လၢပၢၤကီၢ် လၢယိၤမုၣ်ပှၢ်လၢအဆါတၢ် ပှၤလၢအညါပှၢ်သ့ၣ်တဖၣ်ဒီး ယဆိကမိၣ်သး ကဒိးသန့ၤထီၣ်သးသ့မး. အဃိန့ၣ်ဒီး အဝဲန့ၣ် တၢ်ဂ့ၢ်တၢ်ကျိၤန့ၣ် ကွဲးဝဲဒၣ်လၢအဝဲလဲၤဃ့တၢ်မၤစၢၤ လဲၤထံၣ်လိာ်သးဒီးယိၤပၢၤကီၢ်ယိၤသုးမး. ဝံၤဘျီန့ၣ် ယိၤပှၤဘၣ်မူဘၣ်ဒါတဖၣ် လူၤဃုဝဲပှၤကတိၤကျီထံတၢ်ဝံၤ ဒီးသံကွၢ်သံဒိးဝဲတၢ်ဂ့ၢ်တၢ်ကျိၤလၢအကဲထီၣ်အသးတဖၣ်ဝံၤ ဒီး ဖဲအဝဲသ့ၣ်ညါဘၣ်တၢ်ကဲထီၣ်အသးဒီးနၢ်ပၢၢ်ဝဲဝံၤအလီၢ်ခံန့ၣ် အဝဲသ့ၣ်လဲၤဆှၢဝဲပိာ်မုၣ်လၢအတူၢ်ဘၣ်တၢ်တဂၤန့ၣ် ဆူနခီပထိးပၢၤကီၢ်ဝဲၤဒၢးအဂ့ၢ် ဝံၤအလီၢ်ခံ လၢတၢ်ပိာ်ခွါတဂၤသနာ်က့ အဝဲမံပၢၢ်ထီၣ်ဒီးတထံၣ်လၢအဆိုင်ကယ်အဃိ အဝဲလဲၤတၢၣ်ဝဲလၢ ကၣ်ဖၣ်စဲး ကၣ်ဖဲစဲး ပၢၤကီၢ်ရူ ဒီးစံးဝဲလၢ သးဆိုင်ကယ်ဘၣ်တၢ်ပိာ်ဟုၣ်အီၤအဃိန့ၣ်လီၤ. တၢ်ပိာ်မုၣ်တဂၤန့ၣ် ပှၤဘၣ်မူဘၣ်ဒါမၤစၢၤအီၤ လဲၤကိးအီၤလၢပၢၤကီၢ်ရူ လဲၤတၢၣ်တၢ်ဂ့ၢ်တၢ်ကျိၤ, တၢ်ပိာ်ခွါတဂၤန့ၣ် မံဂဲၤထၢၣ်အဆိုင်ကယ်လီၤမၢ် လဲၤတၢၣ်ဝဲဒၣ်အဆိုင်ကယ်လီၤမၢ်လၢ ကၣ်ဖဲစဲး ပၢၤကီၢ်ရူစ့ၢ်ကီး နၤတၢၣ်တၢၣ်ယၤတၢၣ်တၢၣ် ဝံၤဘျီန့ၣ် တဲဝဲဒၣ်ပၢၤကီၢ်တဖၣ်က့ၤသမံသမိးကွၢ်တၢ်ဂ့ၢ် လၢပှၤတၢၣ်တၢ်ဒီးထံၣ်ဘၣ်ဝဲဆိုင်ကယ်လၢတၢ်ပိာ်မုၣ်က့ၤဒိးဝဲအံၤ မ့ၢ်တခိၣ်ဃီဒီးပှၤဟဲတၢၣ်တၢ် ပာ်ဖျါဝဲတခိၣ်န့ၣ်အဃိသတးဒီး ပှၤမၤကမၣ်တၢ်လၢအမ့ၢ်ကီၢ်ပယီၤခွါတဂၤတၢ်ဖီၣ်အီၤတဘျီဃီ ဖဲန့ၣ်အဂ့ၢ်သ့ၣ်ညါဘၣ်န့ၣ်လီၤ. ဘၣ်ပူၤဝဲန့ၣ် ဘီလၢနဘၣ်လူၤဃုဖီၣ်အီၤ, ဘီလၢနဘၣ်လူၤဃုဖီၣ်အီၤ, အဝဲလဲၤတၢၣ်တၢ်ဒီးအီၤ ဒီးတၢ်လၢနလဲၤတၢၣ်တၢ်နဘၣ်ပာ်ဖျါထီၣ်နမံၤနသၣ်နီၤ, ပှၤပဖီၣ်လီၤလၢပၢၤကီၢ်ရူသုဘၣ်န့ၣ် န့ၢ်ဂံၢ်ယၤဂံၢ်တဲာ် ဝံၤဘျီန့ၣ်ဒီးကွဲးဝဲကတီၢ်ခဲအံၤ ပၢၤကီၢ်တဖၣ်ပာ်ဃာ်ဝဲဆိုင်ကယ်တခိၣ်အံၤ ဒ်အမ့ၢ်တၢ်အုၣ်သး, ဒီးမ့မ့ၢ်ပိာ်မုၣ်တဂၤလၢအမ့ၢ်ပှၤတူၢ်ဘၣ်တၢ်န့ၣ် အဝဲသ့ၣ်ပာ်ဃာ်ဆိဝဲ လၢတၢ်လီၢ်လၢအပူၤဖျဲး တၢ်လီၢ်လၢတၢ်ကွၢ်ထွဲ ကဟုကယာ်ပှၤတူၢ်ဘၣ်တၢ်အလီၢ်, မ့မ့ၢ်လၢပှၤ ပယီၤခွါ လၢအမ့ၢ်ပှၤမၤကမၣ်တၢ်တဂၤတခီ အတၢ်ကမၣ်မ့ၢ်ဝဲ တၢ်ဖီၣ်ဒုးဃာ်ပှၤဂၤလၢအတဖိးသဲစး, မၤနးမၤဖှီၣ်မၤဆူးမၤဆါပှၤ, မၤကမၣ်ဝဲမုၣ်ခွါဖံးညၣ်တၢ်မၤကမၣ်န့ၢ်ဆူၣ်အဃိ, ဒ်သဲစးတၢ်ဘျၢအသိးန့ၣ် အဝဲတၢ်ကဆဲးဟံးထီၣ်ဖီၣ်ထီၣ်တၢ်မူးတၢ်ရၤတုၤလီၤတီၤလီၤအဂ့ၢ် သ့ၣ်ညါဘၣ်န့ၣ်လီၤ. တၢ်ကစီၣ်န့ၣ်ကွဲးကတၢၢ်ဝဲဒၣ်ဖဲန့ၣ်န့ၣ်လီၤ. အနီၢ်ကီၢ်န့ၣ်ဒုးပှၤကဘၣ်စံးကွၢ် အတၢ်ဟဲနုာ်လီၤလၢယိၤကီၢ်ပူၤ အလံာ်အလဲၢ်မနုၤမတၤဒံး ယဆိကမိၣ်သးလၢ အလံာ်အလဲၢ်မ့ၢ်တဘၣ်ဂီၢ်ဘၣ်, မ့တမ့ၢ်ဘၣ်ခီန့ၣ်ဒီး တၢ်မၤလၢအမၤဝဲဒၣ် လိၤလိာ်သးဒီးအလံာ်တၢ်အုၣ်သးက့ဧါန့ၣ်ဒုး မ့ၢ်တလိၤဘၣ်ဒုး အတၢ်ဒဲးဘးန့ၣ် ကအါထီၣ်ဝဲဒၣ်ဖဲန့ၣ်တကွဲးကဒီး အဃိသတးဒီးန့ၣ် မ့ၢ်လၢကီၢ်ပယီၤမုၣ် မ့ၢ်တလၢၤမုၣ်ဖိတဂၤန့ၣ်ဒုး ယဆိကမိၣ်သး အတၢ်ကမၣ်ဒုးကအိၣ်လၢဟဲနုာ်လီၤဟုၣ်လၢယိၤကီၢ်လီၤ. တၢ်တခါန့ၣ်ဒုးလီၤတံၢ်လီၤ. ဒီးဒ်သိးဒီးထံကီၢ်တၢ်သိၣ်တၢ်သီအသိးန့ၣ်ဒုး ကဘၣ်လီၤလၢဃိာ်ပူၤ, မ့တမ့ၢ်ဘၣ်ခီန့ၣ်ဒီး တၢ်စံၣ်ညီၣ်လၢအဂီၢ်လၢအဂုၤအဂၤလၢအဖှံကတၢၢ်မး, တၢ်ဝဲဘၣ်တၢ်ဆီၣ်ဘံးဆီၣ်ဘၢအီၤဒီး အဃိသတးဒီးန့ၣ်ဒီး တၢ်မူးတၢ်ရၤတခါအံၤ ယဆိကမိၣ်သး မ့မ့ၢ်လၢနတၢ်ပိာ်ခွါတဂၤန့ၣ်ဒုး ကဘၣ်ကဘျးတၢ်ဃီ, ကဘျးလၢဃိာ်ပူၤတၢ်ဃီလီၤ. တၢ်နမၤပှၤလၢတမ့ၢ်နမါဘၣ်မ့ၢ်တၢ် အဝဲန့ၣ်ဒၣ်တၢ်ကမၣ်အခိၣ်ဆၢၣ်ဟဲပှၤတဂၤ, နဒုးတ့ၢ်ဃာ်ပှၤကညီဒီးတၢ်ကမၣ်အခိၣ်ဆၢၣ်ယံၤဒီး ပှၤဘၣ်သမံသမိးဒံး, တၢ်ပိာ်မုၣ်တဂၤန့ၣ် မ့ၢ်အဒၢထီၣ်ဒံးဧါ, အဝဲန့ၣ်ကလွဲၤဒံးဖးထီဒံး ယဆိကမိၣ်သး, အဝဲန့ၣ်ကအီၣ်ကလီဘၣ်မ့ၤတဘျုးသီ ယဆိကမိၣ်မး, OK ယါဒီး အဝဲန့ၣ်မ့ၢ်ဝဲဒၣ်တၢ်ဟ့ၣ်ပလီၢ် အဝဲဖိဒိၣ်မုၣ်သ့ၣ်တဖၣ်နီၤ လၢသုမ့ၢ်ကဟဲဃုဖံးဃုမၤန့ၣ်နီၤ ဟဲအီၤဒီးပှၤလၢပနာ်န့ၢ်အီၤသ့ ယဆိကမိၣ်သးလၢကမ့ၢ်တၢ်လၢအဂ့ၤဒိၣ်တစဲးဖိနီၤ ဒီးပတဆၢမုၢ်လၢ်လၢ ပှၤလၢဘၣ်တူၢ်နးတူၢ်ဖှီၣ်အသးလၢကဘၣ်ဟဲဖံးတၢ်မၤတၢ်လၢအံၤန့ၣ်ဒီး ထံၣ်ဘၣ်တၢ်ကကါအံၤဘၣ် တနီၤနီၤန့ၣ် ဟဲဘၣ်ကျဲကိးကတုၤ ဟဲတချုးတုၤလၢကျဲဘၣ်န့ၣ် ပှၤလံၣ်အီၣ်အိၣ် ဒီးတနီၤနီၤန့ၣ် ဟဲပှၤဖီၣ်လၢကျဲအိၣ် တနီၤနီၤန့ၣ်ဒီး ဒ်သိးဒီးအပူၤကွံာ်လၢညါလၢမဲဆီးကစၢၢ်ကျါတခွ့ၣ်တခိၣ် ပှၤဒိသံပှၤတၢၢ်လီၤဝံၤလၢထံကျါကန့ၣ် အိၣ်ကးတနီၤနီၤက့ ပှၤတၢ်တခါန့ၣ် တၢ်ဝံဖးအၢ တနီၤနီၤန့ၣ်ဒီး ပှၤမၢဟးလၢခီၣ်သၢသီဖဲန့ၣ် လွံၢ်သီဖဲန့ၣ် ဟးဆှဲး တၢ်ဟးလၢပှၢ်ပူၤ မၤသးကိးမံၤကိးမျိုးလီၤ. အဃိသတးဒီးန့ၣ်ဒီး ပဆၢမုၢ်လၢ်လၢ ကိးဒံကိးဂၤ ဒ်သိးဒီးတၢ်မုၢ်လၢ်တိာ်ပာ်လၢကဟဲဖံးတၢ်မၤတၢ်န့ၣ်ဒီး ကဟဲဘၣ်ဘျ့ဘျ့ဆှီဆှီကိးဒံကိးဂၤ ကကန့ၣ်မး သုတထံၣ်ဘၣ်တၢ်ကကအံၤတဂ့ၤ. အဝဲအံၤန့ၣ်ဒီး လီၤကွၢ်လိတခါက့ၤ တၢ်ပိာ်မုၣ်တဂၤအံၤန့ၣ် လၢအဝဲမၤဝဲဒၣ်ကကအံၤ. ဒုးသ့ၣ်ညါတံၤဖိသကိးဖိထဲအံၤလီၤ. တၢ်ဘျုး.